လၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, တနံၤညါန့ၣ်ဘၣ်ဒီးကဘၣ်အိၣ်ဘှံးအိၣ်သါ မံတပျၢ်လီၤ. တၢ်ဘၣ်တမုၢ်ခါဒီးနးထီၣ်ရုၢ်ရုၢ်လီၤ. မ့ၢ်ဘၣ်တၢ်ချံၣ်တန့ၢ်ဘၣ်, ခိၣ်သၣ်ဃံ မ့ၢ်အိၣ်လၢတၢ်ပျီပူၤဒီး ကနးတကဲး. ယအိၣ်ဒီးတၢ်ကစီၣ်တခါကဒီးနီၤ ပာ်လီၤဝဲလၢ တနံၤညါအတီၢ်ပူၤနီၤ လါထီၣ် 1 သီ, တၢ်ကစီၣ်တခါအံၤ ပကတဲမးလၢယိၤအတၢ်ဟးလိာ်ကွဲလီၢ်တတီၤ ပကိးလၢ International Park တၢ်ကွၢ်ကီထိၣ်အလီၢ်, တၢ်ကစီၣ်ကွဲးလီၤဝဲလၢ Khaosod Online နီၤ, တနၣ်ရံၣ်ပူၤကွံာ်, အဝဲဒၣ် ယုၢ်ဝဲအမံၤဒ်အံၤ တဲဝဲဒၣ် ဘိးဘၣ်သ့ၣ်ညါဒီးပံးဝဲတၢ်ကွၢ်ကီထိၣ်အလီၢ်တတီၤ လၢကိးဝဲဒၣ် Doi Saen Chok နီၤ, ဒီးလၢပှၤတမှံၤပှၤတပျီၤ foreigners သ့ၣ်တဖၣ်လဲၤကွၢ်ကီဒီးထိၣ်ဒီး အဝဲသူၣ်ထီၣ်အဒဲဒီးလဲၤမံအိၣ်ဘှံးဝဲဖံန့ၣ်နီၤ, ဒီး Doi Lang ပကတဲမး တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢအိၣ်ဒီးတၢ်ဘၣ်ယိၣ်ပျံၤဘၣ်ဝဲဝးဂီၤသ့ၣ်တဖၣ်အတၢ်ဟူးတၢ်ဂဲၤနီၤ, ဒီးတပူၤကဲဒီးဘၣ်တၢ်လီၢ်လၢတၢ်ကဲထီၣ်သးဘူးဘူးတံၢ်တံၢ်တဖၣ်န့ၣ်နီၤ လၢ ဝး ဒီးယိၤသုးအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, ဒီးကွဲးလီၤဝဲဒၣ်နီၤ International Park Doi Pha Hom Pok နီၤ တဲဝဲဒၣ် အဝဲန့ၣ်ပာ်ဖျါထီၣ်ဝဲလီၤတံၢ်လီၤဆဲး ဒီးပံးဝဲဒၣ်ကျဲ ဒီးပံးဝဲတၢ်ဟးလိာ်ကွဲအလီၢ် တၢ်လီၢ်တတီၤန့ၣ် ဒီးပှၤလဲၤမံအိၣ်ဘှံးအိၣ်သါဒီးပှၤကွၢ်ကီဝဲထိၣ်အကလုာ်ကလုာ်နီၤ လၢထိၣ်လၢအဃံအလၤသ့ၣ်တဖၣ်နီၤ, အဃိန့ၣ် ပယီၤစ့ၢ်ကီး အိၣ်ဒီးတၢ်ကူၣ် လၢတၢ်ကစီၣ်ပူၤကွဲးဝဲ အိၣ်ဒီးတၢ်ကူၣ်တၢ်ဖးလၢ အဝဲဒၣ် တလိၤဘၣ်လၢဝးအဖီခိၣ်နီၤ လၢကဒုးကယၤဆီၣ်သနံးဝဲ ပကတဲမး တၢ်ကစီၣ်ခါကွဲးဝဲလိၤလိၤခီဖျိလၢ ပယီၤဆီၣ်သနံးဝးအဃိ အိၣ်ဒီးတၢ်ဘၣ်ယိၣ်လၢကကဲထီၣ်ဝဲဒၣ်လၢ တၢ်ကီတၢ်ခဲတၢ်လီၤပျံၤလီၤဖုးလၢပှၤလဲၤဟးလိာ်ကွဲအဂီၢ်န့ၣ်လီၤ. ဒီးဖဲလါထီၣ် 1 သီတနံၤညါအံၤနီၤ တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲလါပူၤကွံာ် 28 သီန့ၣ် ပှၤအမံၤလၢ Nopparat Nuanong နီၤ အနိတဂၤန့ၣ် အဝဲကဲဝဲဒၣ် သ့ၣ်ပှၢ်နီၤ เจ้าพนักงานป่าไม้อาวุโส နီၤ ကွဲးလီၤဝဲဒၣ်နီၤ ဒီးမ့ၢ်စ့ၢ်ကီးဝဲဒၣ် International Park ဖဲန့ၣ်အခိၣ် ဖဲတၢ်လီၢ်ဖဲန့ၣ်န့ၣ် ဒီးအဝဲပာ်ဖျါထီၣ်ဝဲဒီးတၢ်ကွဲးဘိးဘၣ်သ့ၣ်ညါဒုးသ့ၣ်ညါဝဲဒၣ်ပှၤလၢကနုာ်လီၤဖဲတၢ်လီၢ်ဖဲန့ၣ် ဒီးပှၤကဟဲဟးလိာ်ကွဲသ့ၣ်တဖၣ် လၢတၢ်လီၢ်ကစၢၢ်စၣ်ကၠိ บ้านหนองไผ่ ตำบลม่อนปิ่น อำเภอฝาง จังหวัดเชียงใหม่ အဝဲလၢ เชียงใหม่ တကပၤနီၤ. ဘၣ်မနုၤလဲၣ် ဒ်သိးပသ့ၣ်ညါတၢ်လီၢ်လၢအဘၣ်ဂံာ်ဂူာ်လိာ်သး လၢယိၤတဲဝဲ ဝးသ့ၣ်တဖၣ်ဟဲနုာ်ဃီၤတလၢဝဲဒၣ်လၢယိၤကီၢ်န့ၣ် အိၣ်ကတၢၢ်တၢၢ်လီၤ စးထီၣ်ဖဲကီၢ်ဆၢနီၤ တဲဝဲဒၣ်ဒ်န့ၣ် စးထီၣ်ဖဲ แม่ฮ่องสอน တုၤဝဲလၢ เชียงราย န့ၣ် တၢ်လီၢ်တၢ်ကျဲလၢအဟဲတလၢဃီၤဝဲဒၣ်န့ၣ် အိၣ်ဝဲဒၣ်လၢကီၢ်ရ့ၣ်သၢဘ့ၣ်အဟီၣ်ကဝီၤန့ၣ်လီၤ. ဒီးယတဘျုးတီၤညါ တၢ်လီၢ်ဖဲန့ၣ်လၢပှၤလဲၤဟးလိာ်ကွဲလီၢ် တဲဝဲဒၣ် လၢဃုာ်ဒီးသဝီတဖျၢၣ်ကိးဝဲလၢ နၤမးအုၣ် အါတက့ၢ်ဒီးအမံၤယဲန့ၣ်န့ၣ် ယိၤဒိၣ်အိၣ်တၢ်လီၢ်နၤဧၢ, အဝဲဒၣ်လၢ ตำบลแม่อาย อำเภอแม่อาย เชียงใหม่ န့ၣ်လီၤ. ဒီးတၢ်ဟးလိာ်ကွဲအလီၢ်သ့ၣ်တဖၣ်န့ၣ် ဘၣ်တၢ်ပံးကွံာ်အီၤလၢ 29 သီ, ပာ်ဖျါထီၣ် 28 သီ ဒီး 29 သီန့ၣ် ဘၣ်တၢ်ပာ်ပတုာ် ဒ်သိးဝဲဒၣ်လၢ အိၣ်ခိးကွၢ်တုၤလၢ တၢ်အိၣ်သးဘၣ်ဂီၢ်ဘၣ်ဒွါမး တဲဝဲဒၣ်, ဒီး International Park ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဟဲဘိးဘၣ်သ့ၣ်ညါကဒီးဝဲတဘျီ, မ့မ့ၢ်ခါအံၤဒုး တပျဲနုာ်ဃီၤဝဲဒၣ် นักท่องเที่ยว ဘၣ်, ပှၤဟးလိာ်ကွဲလီၢ်ဘၣ် တဲဝဲဒၣ်နီၤ. ဒီးတၢ်ကစီၣ်လၢအဂၤတတီၤန့ၣ် ကွဲးလီၤဝဲဒၣ် ယိၤထံဆၢကီၢ်ဆၢန့ၣ် တဲဝဲဒၣ် တၢ်ဘၣ်ဂ့ၢ်ဂူာ်အိၣ်ထီၣ်နးနးကျံၤကျံၤ, နတၢ်ဒုးဒုးတကဲထီၣ်ဒံးဘၣ်နီၤ ခီဖျိလၢ ယိၤအသုး အဝဲဟ့ၣ်လီၤဝဲတၢ်ကလုၢ်မၢဝဲဒၣ်ဝးဂီၤသ့ၣ်တဖၣ် သုးက့ၤအလီၢ်ခံနီၤ တဘၣ်အိၣ်လၢၤလၢယိၤအဟီၣ်ခိၣ်လီၢ်အပူၤဘၣ် ပကတဲမးဒ်န့ၣ်. ခဲကီၢ်ယက တဲအါထီၣ်ပဲာ်ထံနီၤဖးအါထီၣ်လၢကတၢၢ်တစဲးဖိနီၤ ဒီပုၢ်ဝဲၢ် ဒီးတၢ်ဟဲပာ်ဖျါထီၣ် ဟ့ၣ်လီၤတၢ်ကလုၢ်တဘျီညါအံၤနီၤ ဘၣ်ဃးလၢတၢ်ဟးလိာ်ကွဲအလီၢ် ဘၣ်ဃးလၢပဒိၣ်အတၢ်မၤအလီၢ် ခီဖျိဝဲဒၣ်လၢအိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မးလၢပှၤဟဲဟးလိာ်ကွဲသ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် ခဲအံၤန့ၣ် တကးဒံးဘၣ် တၢ်ကစီၣ်န့ၣ်ဟးထီၣ်ဝဲဒၣ် တဲဝဲဒၣ်ဒ်အံၤ, ပယီၤအသုးန့ၣ် ကဆီၣ်သနံးဒီးကအိးထီၣ်ဝဲတၢ်ဒုး ဒီးပှၤဖီၣ်စုကဝဲၤသ့ၣ်တဖၣ် SSA ဒီး UWSA နီၤ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ဘၣ်မတၤဒ်လဲၣ် တဲဝဲဒၣ်အတၢ်လီၢ်တၢ်ကျဲတဖၣ်န့ၣ် အိၣ်ဘူးဝဲဒီးယိၤကီၢ်ဆၢ, ဖျါထီၣ်လံနထံၣ်ဧါ ဒီပုၢ်ဝဲၢ်နီၤ ဖျါထီၣ်လံ, မ့ၢ်ပယီၤတၢ်ကူၣ်တၢ်ဖး ပယီၤအတၢ်ဆီၣ်သနံး ပကတဲမးနီၤ အဝဲဘၣ်ကဘၣ်မၤအိၣ်ဝဲမံၤယဲ မ့ၢ်တမၤဒ်န့ၣ်ဘၣ်ဒီး အလုၢ်အပှ့ၤလၢတရူးအပဒိၣ်မဲာ်ညါန့ၣ် တၢ်ကလီၤစှၤ အတၢ်ကလီၤစှၤအဃိသတးန့ၣ် အဝဲကဒုးန့ၢ်က့ၤဝဲန့ၣ် ကဒုးန့ၢ်ဝဲယိယိဖိန့ၣ် မၤဝဲတသ့ အဝဲလဲၤဆီၣ်သနံး လဲၤဒုးအ့ၣ်လိာ်ဝဲဒၣ် ယိၤအသုး, ပကတဲမးဒ်န့ၣ် လဲၤဒုးအ့ၣ်လိာ်ဝဲ, အဝဲတခီဒီးဟ့ၣ်ဒီးမ့ၢ်ဒီးကွၢ်ထံကွၢ်ဆးက့ၤ တၢ်လီၢ်တခါအံၤပှၤမၤ ကန့ၣ်တသ့ဘၣ်ဒီး ယိၤဒီးဟူးထီၣ်ဝဲန့ၣ် တၢ်တခါအံၤန့ၣ် ယတတဲညီလၢၤဘၣ်နီၤ, ယကမၤညီပှဲၤအံၤလီၤ. တမ့ၢ်လၢတၢ်ဟးလိာ်ကွဲလီၢ်ကပံာ်ဝဲထီဘိတမ့ၢ်ဘၣ် တဲဝဲဒၣ်နီၤ တၢ်ဘၣ်ဂီၢ်ဘၣ်ဘျိးဘၣ်ဒါမ့ၢ် ဟဲက့ၤကဒါန့ၣ် အဝဲကအိးထီၣ်ကဒီးဝဲဒၣ်လၢပှၤဟဲဟးလိာ်ကွဲသ့ၣ်တဖၣ်အဂီၢ်န့ၣ်လီၤ. အဲၣ်ဒိးပဲာ်ထံနီၤဖးဒ်အံၤတစဲးဖိ, တၢ်လီၢ်တၢ်ကျဲန့ၣ် တလီၤတံၢ်လီၤဆဲးဘၣ်. ဟီၣ်ခိၣ်ဂီၤဒုးယိၤဒုးကွဲးဝဲ အတၢ် ဘၣ်ဆၣ်သနာ်က့ တၢ်ဆၢတဲာ်ဝဲဒၣ်လီၤတံၢ်လီၤဆဲး လၢအိၣ်ဒီးကမံးတံာ် လၢကကွဲးလီၤစ့ အအံၤယိၤတၢ်အအံၤတပၤဝးတၢ်ဒီးတအိၣ်ဒံးဘၣ်. အဃိသတးန့ၣ် တၢ်အ့ၣ်လိာ်ကဲထီၣ်ဝဲသး မၤသးလီၤဒ်သိးဝဲဒၣ်ပီၣ်လဲၣ်ပူၤလၢ ယတဲလီၤတၢ်ကစီၣ်မဟါန့ၣ် ပယီၤအသုးဒီးဟဲခးတပျုာ်ဝဲယိၤအသုး, တမီၣ်န့ၢ်လံန့ၣ် တသ့ၣ်ညါလီၤသးဒံးဘၣ်, မၤတဘၣ်က့ဘၣ်. အဝဲဒၣ်မ့ၢ်ဝဲပှၤပၢပှၤပြးတၢ်လၢပဒိၣ်သ့ၣ်တဖၣ် အတၢ်ရဲၣ်တၢ်ကျဲၤ လၢ government တကပၤ, မ့မ့ၢ်ဒ်သိးလၢ ပှၤထံဖိကီၢ်ဖိမ့ၢ်ဂ့ၤဒီး ပတဲဒ်လဲၣ်သုးသ့ၣ်တဖၣ်မ့ၢ်ဂ့ၤန့ၣ် အသးတမုာ်ဘၣ်, အတဟ့ၣ်တူၢ်ဆူဘၣ်, ဘၣ်ဆၣ်သနာ်က့ ကဘၣ်အိၣ်ဒီးတၢ်ဒိကနၣ် အဝဲဒၣ် ပတဲဒ်လဲၣ် အဝဲခိၣ်နၢ်လၢအပၢတၢ်ပြးတၢ်, ယတၢ်ပဲာ်ထံနီၤဖးလၢအယီၢ်နီၢ်န့ၣ် အိၣ်ဒံးတခါခံခါဒံး ဒီပုၢ်ဝဲၢ်နီၤ, ယကကိးကွၢ်တၢ်အိၣ်သးတခါအံၤ ဘၣ်မတၤလၢတၢ်ဂ့ၢ်တၢ်ကျိၤတခါအံၤ ဘၣ်ကဲထီၣ်သးလဲၣ်. ဒီးအကတၢၢ်န့ၣ် ယကတဲညီယၤအံၤ သုးန့ၣ် တကနၣ်ပဒိၣ်ဘၣ် တၢ်ဂ့ၢ်တခါအံၤ, သုးတကနၣ်ပဒိၣ်ဘၣ်, အပဒိၣ်ဖးဒိၣ်လၢအပၢတၢ်ပြးတၢ်ဘၣ်ဒီး အဝဲဒၣ်ကဖီၣ်ထီၣ်စုကဝဲၤဒီးကဟ့ၣ်လီၤတၢ်ကလုၢ်ဒီး ကဂုာ်န့ၢ်က့ၤဝဲတၢ်လီၢ်တၢ်ကျဲတဖၣ်အံၤလီၤ. တၢ်လၢကပိာ်ထွဲထီၣ်ခံခါဆူညါမ့ၢ်တၢ်မနုၤလဲၣ်န့ၣ် ပဘၣ်ခိးကွၢ်ဒံး, ဒီးတၢ်ဟူးတၢ်ဂဲၤတခါအံၤ တမ့ၢ်တၢ်ဟူးတၢ်ဂဲၤယိယိဘၣ်. ယိၤဒီးပယီၤ အတၢ်ဘၣ်ထွဲအိၣ်ဒီးယိၤစ့ၢ်ကီး လၢသုးမုၢ်ဒိၣ်တပၤ အတၢ်ပညိၣ်ကွၢ်စိအိၣ်စ့ၢ်ကီးလၢ government အဖီခိၣ်စ့ၢ်ကီးနီၤ, ယကဟဲပဲာ်ထံနီၤဖးအါထီၣ်ခါဆူညါတချံးမး တၢ်ဂ့ၢ်တၢ်ကျိၤတခါအံၤန့ၣ်, အိၣ်ဆူၣ်အိၣ်ချ့ လဲၤထီၣ်လဲၤထီပူၤဒုၣ်ပူၤဒါ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.